ကဲ ဟါလၢအဂ့ၤ ဟါလၢအဂ့ၤ ပုၢ်ဖိဝဲၢ်ဖိတမူတကိး ပှၤလၢကွၢ်ယတၢ်ကစီၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနံၤညါအံၤ, တၢ်လၢယကဟဲတဲပၠးသုဒုးတမ့ၢ်တၢ်ကစီၣ်ဘၣ်နၤ, အကဲဝဲဒၣ်တၢ်မၤနီၣ်မၤဃါတခါ, ကဲဝဲဒၣ်တၢ်မၤနီၣ်မၤဃါလီၤလီၤဆီဆီလၢပှၤပိာ်ခွါသ့ၣ်တဖၣ်အဂီၢ်, တၢ်ကွဲးတခါအံၤန့ၣ် မ့ၢ်ယတဲပၠးဘၣ်တံၤသကိးသ့ၣ်တဖၣ်လံဧါ, ယတိၢ်တန့ၢ်ဘၣ် ဘၣ်ဆၣ်သနာ်က့န့ၣ် အဝဲဒၣ်လၢ sanook.com န့ၣ်ဒီး အပီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ပီၣ်ကွဲးလီၤဝဲဒၣ် ပီၣ်ဟဲဖိးလီၤဝဲဒၣ်လီၤ. အဃိန့ၣ် ယတယာ်တဘၣ်ဘၣ် မ့ၢ်အဟံးန့ၢ်တၢ်လီၢ်လံ, ဟဲဖိးက့ၤဝဲဒၣ်လၢအသီဃီဧါ, ဒီးယတၢ်ကစီၣ်ဃီဒီးတၢ်ယတဲလီၤတၢ် ဂီၢ်မုၢ်ဂီၢ်ပၤလံဒီး စးထီၣ်လၢယတဲလီၤတၢ်ကစီၣ်တၢ်ဆၢကတီၢ် 5 နံၣ် 6 နံၣ် 7 နံၣ်န့ၣ် အလၢကထိဟဲပှၤတဂၤ video အဃိဒီး ယတိၢ်က့ၤတန့ၢ်ခဲလၢာ်လၢၤဘၣ်နၤ. တၢ်တခါအံၤန့ၣ် အဝဲကွဲးဝဲဒၣ်ဘၣ်ဃးဒီးတၢ်မၤနီၣ်မၤဃါ လၢပှၤပိာ်ခွါသ့ၣ်တဖၣ်အဂီၢ်လီၤလီၤဆီဆီလီၤ. တၢ်ကွဲးခိၣ်တီန့ၣ်ဒီး အဝဲကွဲးဝဲဒၣ်ကကါအံၤ တဲဝဲဒၣ်လၢ แม่เจ้า เปิดท็อป 10 ประเทศที่มีขนาดอวัยวะเพศใหญ่ที่สุด ชายไทยอยู่ตรงไหน เช็คเลย တဲဝဲဒၣ်လၢအံၤ ဖယါသးအံၤ တဲဝဲ ကပာ်ဖျါထီၣ်ဝဲဒၣ်ပှၤပိာ်ခွါ လၢအမဲၢ်ဒိၣ်ကတၢၢ် ကီၢ်အဘ့ၣ် 10, အဝဲန့ၣ်တဲဝဲဒၣ်လၢအဒိၣ်ကတၢၢ်လီၤနီၤ, တမ့ၢ်တဲဝဲဒၣ်လၢအထီကတၢၢ်ဘၣ်. မ့မ့ၢ်လၢယိၤဃီန့ၣ် တဲဝဲဒၣ်အိၣ်က့ၤအပတီၢ်ဖဲလဲၣ်, လၢတၢ်မၤနီၣ်ပူၤန့ၣ် ဘၣ်ယၤပၣ်ဒီးယိၤ ပၣ်ဒီးပယီၤ ပၣ်ဒီး Cambodia က့နၤဧၢ. အဃိသတးဒီးန့ၣ်ဒီး လၢပဝဲဒၣ် ASEAN တကပၤန့ၣ်ဒုး မ့မ့ၢ်လၢ top 10 ဒုး ယကွၢ်ကၠူၣ်လံတပၣ်လၢပှၤကျါဘၣ်နၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကွဲးခိၣ်တီ အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ 13 နွံ 2024 ဖဲမုၢ်ထူၣ် 12 နၣ်ရံၣ် 24 ပနံးန့ၣ်လီၤ. အဝဲန့ၣ်ဒီးတၢ်ကစီၣ်ခိၣ်တီ တၢ်ကွဲးခိၣ်တီအဖီလာ်န့ၣ် တဲဝဲဒၣ်လၢပာ်ဖျါထီၣ်သကိးဝဲဒၣ်ကီၢ်အဘ့ၣ် 10 လၢပှၤပိာ်ခွါ အမဲၢ်ဒိၣ်ကတၢၢ် ဒ်သိးဒီးယတဲဖဲမုၢ်ကီၢ်န့ၣ်လီၤ. တတဲဝဲဒၣ်လၢအထီကတၢၢ်ဘၣ်. ဝံၤဘျီန့ၣ် တဲဝဲဒၣ်လၢပကဟဲမၤကွၢ်လၢနီၣ်ဂံၢ်နီၣ်ဒွးလၢအဖျါလီၤတံၢ်လီၤဆဲးကလးလီၤ. အဝဲအံၤန့ၣ် တဲဝဲဒၣ် မ့ၢ်ဝဲဒၣ်တၢ်မၤနီၣ်မၤဃါလၢအလီၤတံၢ်လီၤဆဲး တမ့ၢ်တၢ်ခံအူကးကီး တဲဒိၣ်ထီၣ်တဲလဲၢ်ထီၣ်ဘၣ်. ပှၤလၢအကွဲးလီၤတၢ်န့ၣ်ဒီး အဝဲ confirm ဝဲဒၣ် တၢ်ဂ့ၢ်တၢ်ကျိၤလၢဟဲကွဲးလီၤဝဲဒၣ်သ့ၣ်တဖၣ်န့ၣ် မ့ၢ်တၢ်မ့ၢ်တၢ်တီခဲလၢာ်ခဲဆ့ကိးကျိၤဒဲးကိးဖျၢၣ်ဒဲးန့ၣ်လီၤ. ဝံၤဘျီန့ၣ် အဝဲလဲၤဟံးန့ၢ်ဝဲဒၣ် တၢ်ကွဲးတခါလၢ Daily Star, Daily Star န့ၣ် အဝဲဟံးန့ၢ်ကဒီးဝဲဒၣ် လၢတၢ်ပာ်ဖျါတခါကိးဝဲဒၣ်အမံၤလၢ Now Parting တၢ်တခါန့ၣ် အဝဲကဲဝဲဒၣ်တၢ်ပာ်ဖျါဘၣ်ဃးဒီးတၢ်အိၣ်ဆူၣ်အိၣ်ချ့သ့ၣ်တဖၣ်, အတဲဝဲဒၣ်ကကါအံၤ တၢ်လၢပှၤပိာ်ခွါလၢဟီၣ်ခိၣ်ဒီတဖျၢၣ်န့ၣ် အသုဝဲသ့ၣ်တဖၣ်န့ၣ် အါတက့ၢ်လၢတဲအါလိာ်သး တဲညဲလိာ်သး ဘၣ်ဃးဒီး နၤမဲၢ်ဒိၣ်ယၤမဲၢ်ထီ တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်န့ၣ် တဲဝဲဒၣ်လၢ အ့ၣ်လိာ်သး ဒုးမ့ၢ်မ့ၢ်ယၤမ့ၢ်တဘၣ်ဃီန့ၣ် ညဲလိာ်သးမး ဂ့ၢ်လိာ်သး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အကိၤကိၤအဃၣ်ဃၣ် အနံၣ်လၢအဆံအလါလၢကယၤလံ အခီပညီန့ၣ်ဒုး တဟ့ၣ်အဃၣ်တဟ့ၣ်အၡိနီတဂၤဘၣ်ရှဲလီၤ. အဃိသတးန့ၣ် တဲဝဲဒၣ်ဒ်သိးဒီး တၢ်အ့ၣ်လိာ်ဆိးက့လိာ် တၢ်တဲညဲတၢ်တဲအါလိာ်သးဒ်န့ၣ် သုတအိၣ်လၢၤတဂ့ၤန့ၣ် တနံၤညါအံၤန့ၣ် တဲဝဲဒၣ်ပကဟဲ ဒုးသ့ၣ်ညါသု ပျီပျီဖျါဖျါရှဲရှဲကိာ်ဖိလီၤ. တဲဝဲဒၣ် ပလဲၤဃုသ့ၣ်ညါဝံၤလံ Now Pattern တဲဝဲဒၣ် ကကန့ၣ် ပလဲၤဃုသ့ၣ်ညါဝံၤလံ ဟီၣ်ခိၣ်ဒီတဖျၢၣ်ပှၤပိာ်ခွါသ့ၣ်တဖၣ်အမဲၢ်န့ၣ် တဲဝဲ အဃိသတးန့ၣ် ကဟဲဒုးသ့ၣ်ညါဘၣ်က့ၤ ပှၤလၢအဖးတၢ်သ့ၣ်တဖၣ် လၢကီၢ်ထဲအဘ့ၣ် 10 ဧိၤလီၤ. ကီၢ်ထဲအဘ့ၣ် 10 လီၤ. ကဲ ပတဲကကန့ၣ်ဘျီန့ၣ်ဒုး ယကွၢ်ကွၢ်ထံကီၢ်သ့ၣ်တဖၣ်န့ၣ် မ့မ့ၢ်လၢ ASEAN လၢယအိၣ်ပာ်အံၤဒုး တပာ်ဘၣ်နၤဧၢ, လၢ Asia မးန့ၣ် ဘူးကလီၤတူာ်လီၤဆ့ကီး ပာ်က့လၢပှၤကျါမ့ၢ်တဘ့ၣ်ဧါ လီၤဂာ်ဘၣ်ယၤကကန့ၣ်လီၤ. မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒုး အိၣ်လၢ Africa တနီၤ, အိၣ်လၢအမဲရကၤအကီၢ်ဆၢလာ်တနီၤ ပှၤဝါဖံးဖိမးန့ၣ် ဘၣ်ယၤလၢကီၢ်အဘ့ၣ် 10 ကျါန့ၣ် ဘၣ်ယၤတပာ်ဘၣ်ယၤနီတဘ့ၣ်ကၢလိာ်ဧါ. ကဲ ပလဲၤဆိဘၣ်ယၤလၢကီၢ်တိခိၣ်တဘ့ၣ်, တိခိၣ်တဘ့ၣ်န့ၣ် တဲဝဲဒၣ် Sudan, ပှၤပမ့ၢ်တဲထီၣ် Sudan ဒုး ပတယာ်ဘၣ်လီၤ, မ့ၢ်ကီၢ်တဘ့ၣ်လၢအိၣ်ဒီးတၢ်ဒုးတၢ်ယၤဖးန့ၢ်က့လီၤ. ခးလိာ်သးလၢထံလီၢ်ကီၢ်ပူၤဖဲန့ၣ်န့ၣ် တကတၢၢ်တကတၢၢ်က့ဘၣ် ကဒဲကဒဲခးသံလိာ်သးလီၤ ကီၢ်န့ၣ်တဘ့ၣ်န့ၣ်, ပှၤ Sudan ပိာ်ခွါန့ၣ် တဲဝဲဒၣ်အတၢ်ဒိၣ်န့ၣ် အတၢ်ဒိၣ်န့ၣ် ယဆိကမိၣ်သးလၢ တမ့ၢ်လၢအပာ်ဝဲဒၣ်လၢအထီဘၣ်နီၤ, တကွဲးဝဲဒၣ်လၢအထီဘၣ်, တဲဝဲဒၣ်လၢအတၢ်ဒိၣ် အ size ဒိၣ်, အတၢ်န့ၣ် ယဆိကမိၣ်သးကဒွးဝဲဒၣ်လၢအပာ်တရံးသးကကါအံၤန့ၣ်, ဝးတရံးသးကကါအံၤန့ၣ် တဲဝဲဒၣ် Sudan ပိာ်ခွါန့ၣ် ယိၤကွဲးဝဲဒၣ် 7.07 นิ้ว နွံလဲၤမး အဆၢတရံးဖိ ဝးနွံနီၤ ကဲ ကကအံၤ ယဟဲကၠီၣ်ပၠးတၢ်တခါလံ ပှၤယဟးဃုမူကီး ယမဲာ်ဘူၣ်ကဘှဲၣ်ဃီ အဆၢဖိဝးနွံန့ၣ် အခီပညီနွံလဲၤမး အဖီခိၣ်တစဲးဘူးကတုၤနွံလဲၤမး တစ့တခီ ယကဒုးကွၢ်သု ထီၣ်ဝဲ အဝဲဒၣ်တမီၣ်အံၤ အဝဲအံၤန့ၣ် တမီၣ်အံၤ စူဒၣ်ပိာ်ခွါတၢ် ကဲ ဒ်သိးဒီးသုကထံၣ်ဘၣ်အတၢ်န့ၣ် မ့ၢ်အဒိၣ်ထဲလဲၣ်န့ၣ် ယကဘၣ်တရံးပၠးသုကကအံၤ အဝဲန့ၣ် စူဒၣ်ပိာ်ခွါအတၢ် 7.07 นิ้วအံၤ အဘၣ်တရံးသးန့ၣ် ကကအံၤ တမီၣ်အံၤ ပှၤတဂၤတပြံနၤသၣ်ဘၣ် တပြံနၤသၣ်ဘၣ်အံၤ နမ့ၢ်ကဲပၠးနကဲမးတဝးဘၣ်အံၤ နကွၢ်အံၤ အဘၢကးဒ်အံၤ စုဟဲတၢ်အံၤ ခီယကပၠးကွၢ်သုကဒ်အံၤ အအံၤ နကဲဝးဝဲလဲၣ်အံၤ ထုးထီၣ်က့ၤစုနကွၢ်အံၤ အလီၤဟိဒံးဖးညါ အဝဲန့ၣ် ပှၤတဂၤဧၢ မ့ၢ်တဂဲၤထၢၣ်ဘၣ်ထဲဘျီဒုး မ့ၢ်ဂဲၤထၢၣ်ကးထံၣ် ကိးကဲလီၤပၠးလီၤတၢ်တခါအံၤ တၢ်ထဲသိးဒီးအဝဲဒၣ် ယုၢ်မတၤဒုလဲၣ်နၤ ကဘၣ်ဝဲဒၣ်လၢ ယုၢ်ဂီၤလၢန့ၣ်ဒူၣ်န့ၣ် အဆိကမိၣ်သး ကဘၣ်လၢအမဲရကၤလံၣ်ဘီဧါ ကဲ မၤပၠးဝဲလၢထံကိးတကိးအံၤထံၣ် မၤသးဆ့လၢထံကိးဖျၢၣ်တစဲးဖိနၤ အဝဲန့ၣ်တဲဝဲဒၣ် ပှၤစူဒၣ်နၤတၢ် နကဲတဝးဘၣ် နကဲတဝးဘၣ် နအိၣ်ပိၣ်ဒံးဖးဖးဒိၣ်ညါ ဝံၤဘျီန့ၣ် ကီၢ်ခံဘ့ၣ်တဘ့ၣ်န့ၣ် ယိၤကွဲးဝဲဒၣ်လၢ สาธารณรัฐประชาธิปไตยคองโก တၢ်တခါအံၤန့ၣ်ဒီး တၢ်လၢ Congo အကီၢ်န့ၣ် တၢ်တဝီညါဟဲနုာ်လီၤခံဘ့ၣ်ညါနၤ ယပီၣ်သ့ၣ်ညါလီၤ တၢ်လၢ Congo န့ၣ် အကီၢ်အိၣ်ခံဘ့ၣ် တၢ်တဘ့ၣ်အံၤန့ၣ် တဲဝဲဒၣ် สาธารณรัฐประชาธิปไตยคองโก ယကွၢ်လၢအမံၤဘၣ်ဂ့ၢ်ဘၣ်ကျိၤန့ၣ် Republic Democracy Congo တၢ်တခါအံၤန့ၣ် ဆံးလီၤန့ၢ်ဝဲဒၣ် စူဒၣ်တကမဲဖိလီၤ 7.06 นิ้ว နွံလဲၤမး အဆၢတရံးဖိဝးဃု ပှၤပသၢသၣ်တလီတစဲးဖိလဲၣ် တဲနၤကွၢ်လီၤသး တစဲးဖိကလါလီၤ အဝဲန့ၣ် ကီၢ်ခံဘ့ၣ်တဘ့ၣ်န့ၣ် Democracy Congo သၢဘ့ၣ်တဘ့ၣ်န့ၣ် Ecuador Ecuador သနာ်က့အတၢ်န့ၣ် တပှဲၤနွံလဲၤမးတဝးဘၣ်နၤ တပှဲၤဘၣ်နာ်က့အတၢ်န့ၣ် ယီၤညီ ပသၢသၣ်တလီက့ၤလီၤ နမ့ၢ်ကဲဒ်နကဲတဝးဘၣ်ဖဲလီၤလီၤက့ၤလီၤ အဝဲန့ၣ် Ecuador အတၢ် နကဲတဝးတၢ်တၢ်ကွၢ်လီၤသး တကဘျံးဖိလဲၣ် မ့ၢ်တဲလိၤလိၤ မ့မ့ၢ်လၢစ့န့ၣ်ဒုး စ့ဒီဘၣ်အနၢၣ် အဒိၣ်ဃီန့ၣ်လီၤ ထဲန့ၣ်လီၤ အဝဲန့ၣ် Ecuador အတၢ်သၢဘ့ၣ်တဘ့ၣ် ဒီးလွံၢ်ဘ့ၣ်တဘ့ၣ်န့ၣ် အအံၤတခါန့ၣ်ဒုး Republic Congo လိၤလိၤလီၤ တမ့ၢ်လၢ Democratic လၢၤဘၣ် တၢ် Congo အကီၢ်လိၤလိၤလီၤ တၢ်တခါအံၤန့ၣ် ဃုလဲၤမး အဆၢတရံးဖိ 82 6.82 นิ้ว တၢ်တခါန့ၣ် လီၤဆံးန့ၢ်ဒံး Ecuador တစဲးဖိ ကဘၣ်စ့ဖှံ စ့ယိၤအဖှံခံဘး အသၢနၤ ယဆိကမိၣ်သး စ့လၢအကနူၤကဲမး လီၤဆံးန့ၢ်ဝဲဒၣ် Ecuador အတၢ် ကဘၣ်စ့ဖှံခံဘး မ့တမ့ၢ်ဝဲသၢဘးကကန့ၣ် ဝံၤဘျီန့ၣ် ကီၢ်ယဲၢ်ဘ့ၣ်တဘ့ၣ်န့ၣ် Ghana Ghana ပှၤကိးဝဲဒၣ်ကကန့ၣ် အအံၤတခါအံၤန့ၣ် တဲဝဲဒၣ် ဃိးလဲၤမး အဆၢတရံးဖိ 81 ဘျ့ဘျံးလိာ်သးဒီး အဝဲဒၣ် Republic Congo န့ၣ် တကဘျံးကလးက့လီၤ တၢ်တခါအံၤ Ghana ကီၢ်သ့ၣ်တဖၣ်န့ၣ် ပှၤသူဖံးလဲၤလဲၤလီၤ. ဃုဘ့ၣ်တဘ့ၣ်န့ၣ် Nigeria အအံၤခါနာ်က့ ပှၤသူဖံးက့လီၤ. အတၢ်ကဝီၤကျိာ်ကကအံၤန့ၣ်ဒီး ဃုလဲၤမး အဆၢတရံးဖိ 69 6.69 นิ้ว ယတဲလီၤတၢ်ဒီးဆီဖိတဘ့ၣ်ဒီးခီၣ်ဒီးလဲၤလူၤ 6.69 นิ้ว အဝဲန့ၣ် Nigeria အတၢ် ဝံၤဘျီနွံဘ့ၣ်တဘ့ၣ်န့ၣ် Venezuela Venezuela ဒီးဆီတဘ့ၣ်ဒီးကလဲၤဃီလဲၣ် သီၣ်ဒီးဆးဆ့ဒ့ၣ်ကဒီး Venezuela န့ၣ် ဃုလဲၤမး အဆၢတရံးဖိ 67 ဆံးလီၤန့ၢ်ဒံး Nigeria န့ၣ် စ့ဖှံဒီဘးန့ၣ် ခံဘ့ၣ် အကဘျံးဖိန့ၣ် ခံဘ့ၣ် လီၤဆံးတစဲးဖိ ဝံၤဘျီန့ၣ် ကီၢ်ဃိးဘ့ၣ်တဘ့ၣ်န့ၣ် Lebanon ပှၤ Lebanon န့ၣ်ဒုးအိၣ်လၢ Asia ဒုး Asia လံဒၣ် တၢ်မ့ၢ်တၢ်ဃီန့ၣ်ဒုး အဝဲအိၣ်ဘူးဝဲဒၣ်လၢန့ၣ်တကပၤတစဲးဖိ Lebanon အကီၢ်န့ၣ်ဒီး အတၢ်န့ၣ်ကဲဝဲဒၣ် 6.62 นิ้ว ဃုလဲၤမး အဆၢတရံးဖိ 62 ဆံးလီၤန့ၢ်အဝဲဒၣ် Venezuela တစဲးဖိ တၢ်တခါန့ၣ် ကွၢ်လိာ်သးတစဲးဖိညါ အဝဲန့ၣ် Lebanon Asia ဒ်ဆိကမိၣ်သးဟဲဝဲနုာ်ဝဲ Lebanon ကီၢ်တဘ့ၣ်လီၤ. ဝံၤဘျီခွံန့ၣ် Colombia ဃ ဃုလဲၤမး အဆၢတရံးဖိ 59 တၢ်တခါန့ၣ်ဒီး ဆံးလီၤန့ၢ်ဒံး Lebanon တစဲးဖိညါက့ၤ ဒီးကီၢ်အဘ့ၣ် 10 အကတၢၢ်တဘ့ၣ်န့ၣ် Cameroon, Cameroon န့ၣ် ဃုလဲၤမး ဒီးအဆၢတရံးဖိ 56 လဲၤမးန့ၣ်လီၤ. ဃုလဲၤမးအဆၢတရံးဖိ 56 န့ၣ်ဒုး ကဘၣ်ဝဲဒၣ်ထဲထဲအံၤ တၢ်တခါန့ၣ်ဒုး ပှၤနကဲဒုးတဝးက့ၤဘၣ်န့ၣ် ဘူးကဝးခီက့ၤ တဘူးဘၣ် အလီၤဟိအိၣ်ဒံးလၢညါ အဝဲန့ၣ် Cameroon အတၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ထံကီၢ်အဘ့ၣ် 10 လၢတၢ်မၤနီၣ်မၤဃါဃာ်ဝဲဒၣ် လီၤတံၢ်လီၤဆဲးန့ၣ်လီၤ. ကဲ တဲဝဲဒၣ် ပသ့ၣ်ညါဘၣ်လံ ထံကီၢ်သ့ၣ်တဖၣ်န့ၣ်ဒီး တဘ့ၣ်ဘၣ်တဘ့ၣ် အမဲၣ်ဒိၣ် အမဲၣ်ဒိၣ် အမဲၣ်ထီဒုတဘၣ်ဘၣ် အမဲၣ်ဒိၣ် အဃိသတးန့ၣ် တဲဝဲဒၣ် ပကဟဲက့ၤကဒါက့ၤ ကီၢ်လၢအမဲၣ်ဆံးကတၢၢ် တဲဝဲဒၣ် အံၤ တၢ်တခါအံၤဒီး ယကွၢ်လီၤယဖုးသံပျီဂီၤ တဲဝဲဒၣ် ในทางกลับกัน ประเทศที่มีอวัยวะเพศเล็กที่สุดในโลกตกเป็นของประเทศไทย တဲဝဲ တၢ်ဒဲးဘး တဲဝဲဒၣ် ပှၤပိာ်ခွါလၢအမဲၣ်ပြံကတၢၢ်န့ၣ် ဘၣ်တၢ်မၤနီၣ်မၤဃါန့ၣ် တဲဝဲဒၣ်မ့ၢ်ဝဲကီၢ်ကၠီၣ်တဲၣ်န့ၣ်လီၤ. အတၢ်န့ၣ် အိၣ်ဝဲဒၣ် နွံ အသၢလဲၤမး 3.73 นิ้ว ကဲ ယကဒုးကွၢ်သုထံၣ် 3.73 န့ၣ်ဒီး ပှၤတဂၤဧၢ တၢ်ထဲထဲအံၤလဲၣ် ထဲထဲအံၤကျါလီၤ ပှၤတဂၤအံၤ ထဲထဲအံၤဘျီဒုးတၢ် နကွၢ်သု ဘၣ်ပျးသုလၢမတၤဒုလဲၣ် တၢ်တခါအံၤ ထဲဝဲဒၣ် တၢ်တခါအံၤခိၣ်ဖျီၣ်အံၤလီၤ. အခိၣ်ဖျီၣ် မ့ၢ်တန့ၢ်နီၢ်ဆၢဘၣ် တၢ်ခိၣ်ဖျီၣ်ခါအံၤဒိၣ်ဒံး တၢ်ခိၣ်ဖျီၣ် အခိၣ်ဖျီၣ်ခါမးဒိၣ်ဒံး ကမၣ်လီၤကၠီ အဝဲန့ၣ်ယိၤကီၢ် အဆံးကတၢၢ်လီၤ တဲဝဲဒၣ်ကကန့ၣ်န့ၣ် တဲဝဲဒၣ်ယိၤကီၢ်အံၤန့ၣ် လၢတၢ်မၤနီၣ်မၤဃါပူၤန့ၣ် တဲဝဲဒၣ် တနံၣ်ဘၣ်တနံၣ်န့ၣ် အတၢ်န့ၣ် တဲဝဲဆံးလီၤရုၢ်ရုၢ်လီၤ. အဃိသတးန့ၣ် မ့ၢ်ဘၣ်ထိၣ်သတြီၤကဒါက့ၤလၢအပူၤကွံာ် 2 နံၣ်န့ၣ် ယိၤအတၢ်န့ၣ်ဒိၣ်န့ၢ်ဒံးတဲဝဲ မ့မ့ၢ်လၢခါခါအံၤန့ၣ် တဲဝဲဒၣ်အတၢ်န့ၣ်ဆံးလီၤမျးကယၤ 17 ညါ ပှၤမျးကယၤ 17 ဖးအါညါပှၤတဂၤဧၢ မၤဝံၤမၤဝီၤနတၢ်ခါန့ၣ်ဒုး အဝဲ ကဲထီၣ်ဘၣ် ကကဲဝဲဒၣ်တၢ်ဟဲကတူာ်ထီၣ်တစဲးဖိယၤန့ၣ်န့ၣ်လီၤ ယကနၣ်ကီး အဝဲန့ၣ်ယိၤတၢ် မ့ၢ်ဝံၤဘျီန့ၣ်ဒီး အဝဲလၢအဒိၣ်ထီၣ်တစဲးဖိ အဝဲန့ၣ် Cambodia တၢ်နၤ ဒိၣ်ထီၣ်တစဲးဖိ သၢလဲၤမး အဆၢတရံးဖိ 87 အဝဲန့ၣ် Cambodia အတၢ်ဒိၣ်န့ၢ်ယိၤဒံး ဝံၤဘျီန့ၣ် န့ၣ်ဖီ န့ၣ်ဖီန့ၣ် သၢလဲၤမး အဆၢတရံးဖိ 98 တဲဝဲဒၣ် အတၢ်တခါန့ၣ် ကတုၤညါလွံၢ်လဲၤမးယဲနၤ တတုၤတဝၢ်ဘၣ် ဘၣ်ဆၣ်သနာ်က့ 98 န့ၣ် အိၣ်ဝဲဒၣ်ကီၢ်ခံဘ့ၣ်နၤ အိၣ်ဝဲဒၣ်န့ၣ်ဖီတဘ့ၣ် ဒီးပယီၤတဘ့ၣ်နၤဧၢ ပှၤပယီၤအတၢ်သွါန့ၢ်ယိၤတစဲးဖိနၤ အဝဲန့ၣ် Myanmar ဒီးန့ၣ်ဖီ ဒီးလၢအကတၢၢ်တဘ့ၣ်န့ၣ်ဒီး အဝဲမၤနီၣ်က့ၤဝဲမ့ၢ်ဒၣ် Lao န့ၣ်လီၤ. သၢလဲၤမး အဆၢတရံးဖိ 99 ပာ်ညီလၢလွံၢ်လဲၤမးန့ၣ် Lao အတၢ်န့ၣ်လွံၢ်လဲၤမး လွံၢ်လဲၤမးန့ၣ်ဒီး နမ့ၢ်ပှၤတရံးကကါ သွါဒုးသွါန့ၢ်ဝဲယိၤတၢ်တစဲးဖိ အဝဲန့ၣ် Lao အတၢ် ကအိၣ်ဝဲဒၣ်တမီၣ်အံၤ ကွၢ်ဘၣ်ကွၢ် လၢပာ်ဃီ ထဲအံၤလီၤအံၤ တမီၣ်အံၤ တမီၣ်အံၤဒုး မ့ၢ်တဟူးမ့ၢ်တဂဲၤထီၣ်ဘၣ်ဒုး ကဲထီၣ်တက့ၢ် ကဲထီၣ်တက့ၢ် တၢ်တခါန့ၣ်ဒုး ပတဲတသ့ဘၣ်မး မ့မ့ၢ်လၢမုၣ်ဖိမၢၤဖိသ့ၣ်တဖၣ်အဂီၢ်န့ၣ်ဒီး မ့ၢ်တၢ်ဘၣ်ဘၣ်ပျီၣ်ထဲလဲၣ် တပျီၣ်ထဲလဲၣ်ဒုး တဲတဘၣ်ဘၣ် ဘၣ်ဆၣ်နာ်က့ဒီး ဒ်သိးပသ့ၣ်ညါဒုး ကိးကးဝဲဒၣ်အသွါလဲၤယံၤလီၤ ပှၤတဂၤဧၢ အဃိသတးဒီး မၤတဘၣ်ဘၣ် အဝဲန့ၣ်မ့ၢ်ဝဲဒၣ် တၢ်မၤနီၣ်မၤဃါ လၢဘၣ်တၢ်ကွဲးဃာ်ဝဲဒၣ်လၢ sanook.com အဃိသတးန့ၣ်ဒီး တဲဝဲဒၣ် ပမ့ၢ်ဘၣ်ကွၢ်ကဒါက့ၤ အလၢကတၢၢ်အဝဲကွဲးဝဲ ပမ့ၢ်ဘၣ်ထိၣ်သတြီၤကဒါက့ၤ ကီၢ်လၢအဆံးကတၢၢ်ဒီးအဒိၣ်ကတၢၢ်န့ၣ် တဲဝဲဒၣ် ကွၢ်လိာ်သးဖးဖီညါန့ၣ်လီၤ. ဒီးမ့ၢ်ကဲဃဲၤအဝဲတခါ တၢ်နကဲတဝာ်နၤ ပှၤတဂၤအိၣ်လၢညါအံၤ အဝဲတခါဃီတၢ်ပှၤအိၣ်လၢတၢ်ကိးပူၤအံၤ ကွၢ်လီၤဝဲသးဖးဖီညါဒီးအံၤ နကွၢ်ဘၣ်ကွၢ်အံၤ ယလဲၤကံတလိၤ အဃိသတးဒီးန့ၣ်ဒီး အဝဲကွဲးဝဲဒၣ် တၢ်မၤနီၣ်မၤဃါန့ၣ် အိၣ်ဝဲဒၣ်တုၤဖဲန့ၣ်န့ၣ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢယိၤန့ၣ်ဒုး အသၢလဲၤမးဘျဲၣ်န့ၣ်ဒုး ကဒိၣ်န့ၢ်အံၤဒုးကအိၣ်တနီၤသနာ် တဲတဘၣ်က့ဘၣ်. ဘၣ်ဆၣ်သနာ်က့ဒီး အဝဲန့ၣ်မ့ၢ်ဝဲဒၣ် တၢ်မၤနီၣ်မၤဃါလၢဘၣ်တၢ်ပာ်ဖျါဝဲဒၣ်န့ၣ်လီၤ. မ့မ့ၢ်လၢသုတၢ်ထဲလဲၣ်ထဲလဲၣ်ဒုး ယတစံးသုဘၣ်. ယဆိကမိၣ်သးလၢသုနီၢ်ကစၢ်ဒၣ်ဝဲ သုကသ့ၣ်ညါလီၤသုတၢ် ဒိၣ်န့ၢ်ဒံးပှၤဂၤန့ၣ်လီၤ. ပာ်ဖျါဒုးသ့ၣ်ညါထဲအံၤလီၤ. တၢ်ဘျုး.